အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်ကိးဂၤဒဲးသ့ၣ်, တနံၤညါအံၤ ပကမၤလိကစၢ်ယွၤအကလုၢ်ကထါန့ၣ်လီၤ. ဒီးတချုးပမၤလိသကိးကစၢ်ယွၤအကလုၢ်ကထါန့ၣ်ဒီး ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပကမၤလိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. မၤစၢၤပှၤဒ်သိးဒီးတဘျီဂ့ၤတဘျီဂ့ၤ ဖဲပမၤလိနကလုၢ်ကထါ ပကနၢ်ပၢၢ်ဒီးပကမူထွဲ ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်ဒီးကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးနခွါယ့ၣ်ၡူးခရံာ်မ့ၢ်ပၢ်ကစၢ်ယွၤလၢမူခိၣ်, အၤမ့ၣ်. တနံၤညါအံၤ ဒ်ပတဲတ့ၢ်အသိးန့ၣ်လီၤ. ပကမၤလိကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် မ်နကွၢ်ထွဲယွၤအတၢ်လုၢ်ဟံၣ်တက့ၢ်. လၢလံာ်စီဆှံလီၢ်လံၤအပူၤ ပထံၣ်န့ၢ်ဝဲဒၣ်လၢ စီၤမိၤၡ့ဖဲအဆှၢပှၤဂီၢ်မုၢ်အဆၢကတီၢ် အဝဲတ့ထီၣ်စ့ၢ်ကီးတၢ်လုၢ်ဟံၣ်လၢအဘၣ်တၢ်ကိးလၢဒဲစီဆှံန့ၣ်လီၤ. ဒီးလၢစီၤမိၤၡ့ကတ့ထီၣ်ဒဲစီဆှံတခါအံၤန့ၣ်ဒီး ယွၤတဲဘၣ်အီၤလၢကဘၣ်တ့ဝဲဒၣ်ဒ်လဲၣ်န့ၣ်လီၤ. ဒီးဖဲတၢ်လုၢ်ဟံၣ် ဘၣ်တၢ်တ့အီၤဝံၤအလီၢ်ခံန့ၣ်ဒီး အိၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်လၢအကဘၣ်ကွၢ်ထွဲဝဲဒၣ်တၢ်လုၢ်ဟံၣ်တဖျၢၣ်ညါအံၤန့ၣ်လီၤ. စီၤအၤဟရိၣ်ဘၣ်တၢ်ဟ့ၣ်အီၤမူဒါဒ်အမ့ၢ်ပှၤလုၢ်တၢ်အခိၣ် လၢတၢ်ကွၢ်ထွဲက့ၤဝဲဒၣ်ဒဲစီဆှံန့ၣ်လီၤ. အဝဲကဘၣ်မၤလီၤတံၢ်ဝဲဒၣ် ဒ်သိးဒီးတၢ်ဘူၣ်တၢ်ဘါအလုၢ်အလၢ်, တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ် ကဘၣ်လဲၤသးလၢအဂ့ၢ်အဝီတခါဘၣ်တခါန့ၣ်လီၤ. ဒီးပှၤလ့ၤဝံဖိသ့ၣ်တဖၣ်စ့ၢ်ကီး ဘၣ်တၢ်ဟ့ၣ်အီၤမူဒါ လၢအကဘၣ်ကွၢ်ထွဲတၢ်လုၢ်ဟံၣ်တဖျၢၣ်ညါအံၤ ဒ်သိးဒီးပှၤလၢအတကဆှီမ့ၢ်ဂ့ၤ, ဒ်သိးဒီးပှၤတခီဘီမုၢ်ဖိမ့ၢ်ဂ့ၤ သုတလဲၤနုာ်ဘၣ်ဆူတၢ်လုၢ်ဟံၣ်တဖျၢၣ်ညါအံၤအပူၤတဂ့ၤန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံပူၤအသီပူၤတခီ, ပှၤတဂၤဂ့ၤတဂၤဂ့ၤ ဖဲအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်ဒီး အဝဲကဲထီၣ်ဝဲဒၣ်ယွၤအတၢ်လုၢ်ဟံၣ်န့ၣ်လီၤ. ဒီးလၢပကမၤလိကစၢ်ယွၤအကလုၢ်ကထါတခါအံၤန့ၣ်ဒီး အိၣ်ဝဲဒၣ်ယဲၢ်ပတီၢ်န့ၣ်လီၤ. တၢ်တၢတပတီၢ်မ့ၢ်ဝဲဒၣ် သုနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်, ဒီးခံခါတခါန့ၣ်မ့ၢ်ဝဲဒၣ် တၢ်လုၢ်ဟံၣ်အံၤ ပှဲၤဒီးတၢ်လုၢ်ဒိၣ်ပှ့ၤဒိၣ်တဖၣ်, သၢခါတခါ ပျဲတၢ်ဆါအဃၣ်ပၢယွၤအတၢ်လုၢ်ဟံၣ်လၢာ်တဂ့ၤ, လွံၢ်ခါတခါ ကသံၣ်ဒီသဒၢလၢယွၤတၢ်လုၢ်ဟံၣ်အဂီၢ်အိၣ်ဝဲ, ယဲၢ်ခါတခါ မ်နဆဲးကသံၣ်ဒီသဒၢလၢယွၤတၢ်လုၢ်ဟံၣ်အဂီၢ်ဒ်ပှၤသ့ၣ်တဖၣ်အံၤ, ဒီးယဆၢမုၢ်လၢ်လၢသုကဒိကနၣ်အီၤမ့ၢ်ဂ့ၤ, သုကကွၢ်အီၤမ့ၢ်ဂ့ၤ, တဆီဘၣ်တဆီတုၤလၢအကတၢၢ်န့ၣ်လီၤ. ပကနီၤဖးလီၤတၢ်ဂ့ၢ်ဝဲအံၤယဲၢ်ခါအဃိန့ၣ်ဒီး ပတမၤလိအီၤတဘျီဃီဘၣ်, ပကမၤလိအီၤတခါဘၣ်တခါန့ၣ်လီၤ. ဒီးတၢတခါန့ၣ်မ့ၢ်ဝဲဒၣ် သုနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်န့ၣ်လီၤ. တၢ်ဂ့ၢ်ဖုၣ်ကိာ်ဖိဖဲအံၤတဲဝဲဒၣ် မူဒါလၢအလီၤဘၣ်ပှၤ လၢပကဘၣ်မၤအီၤန့ၣ်အိၣ်ဝဲအါမံၤလီၤ. လၢတၢ်သ့ၣ်တဖၣ်န့ၣ်ခဲလၢာ်အကျါ မူဒါလၢအဒိၣ်ကတၢၢ်တခါ လၢပမၤသ့န့ၣ်မ့ၢ်ဝဲတၢ်အံးက့ၤကွၢ်က့ၤပနီၢ်ခိတဂၤညါအံၤန့ၣ်လီၤ. အဃိဒီးဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ် ပအိၣ်ဒီးမူဒါသ့ၣ်တဖၣ်အါမးလၢပကဘၣ်မၤအီၤန့ၣ်လီၤ. ဒီးမူဒါတနီၤန့ၣ်ပမၤသ့ ဒီးပမၤလၢပှဲၤ, ဒီးမူဒါတနီၤန့ၣ်ပမၤတသ့ဒီးပမၤတလၢပှဲၤဘၣ်န့ၣ်လီၤ. ဘၣ်ဆၣ်မ့မ့ၢ်လၢပနီၢ်ခိတခါအံၤဒီး ပအိၣ်ဒီးမူဒါ ဒီးမ့ၢ်မူဒါလၢအဒိၣ်ကတၢၢ်လၢပမၤအီၤသ့န့ၣ်လီၤ. အဃိန့ၣ်ဒီးပကကွၢ်လၢလံာ်စီဆှံတဲဖျါထီၣ်ဝဲဒ်လဲၣ်န့ၣ်တက့ၢ်. 1 ကရံၣ်သူး အဆၢဒိၣ် 6 အဆၢဖိ 19, သုနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်, ဒီးသးစီဆှံအိၣ်လၢသုပူၤလၢသုန့ၢ်ဘၣ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်. ပကဖးကဒီးတဘျီ. 1 ကရံၣ်သူး အဆၢဒိၣ် 6 အဆၢဖိ 19, သုနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်, ဒီးသးစီဆှံအိၣ်လၢသုပူၤလၢသုန့ၢ်ဘၣ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်. အဃိဒီးလံာ်စီဆှံအဲၣ်ဒိးမၤလီၤတံၢ် မ့တမ့ၢ်လံာ်စီဆှံအဲၣ်ဒိးသံကွၢ်ပှၤ, ပှၤစူၢ်က့ၤနာ်က့ၤတၢ်ကိးနီၢ်ဂၤဒဲး မ့ၢ်အတသ့ၣ်ညါလီၤအသးလၢ အမ့ၢ်ယွၤအတၢ်လုၢ်ဟံၣ်, ဒီးသးစီဆှံအိၣ်လၢအပူၤဘၣ်န့ၣ်ဧါ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ကိးနီၢ်ဂၤဒဲး အလီၢ်အိၣ်လၢပကဘၣ်သ့ၣ်ညါလီၤပသးလၢပမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်လၢပပူၤန့ၣ်တက့ၢ်. မ်ပတဲသကိးကစၢ်ယွၤလၢ ပၢ်ယွၤဧၢ, ယသ့ၣ်ညါလီၤယသးလၢ ယမ့ၢ်နတၢ်လုၢ်ဟံၣ်, ဒီးနသးစီဆှံအိၣ်လၢယပူၤန့ၣ်တက့ၢ်. အဃိန့ၣ်ဒီး ပကကွၢ်ကဒီးလံာ်စီဆှံဆူမဲာ်ညါတဆီလၢအတဲဖျါထီၣ်ဝဲဒၣ်န့ၣ်တက့ၢ်. လံာ်စီဆှံ 2 ဆၢ 1 ဆၢတဲဖျါထီၣ်ဝဲဒၣ်ဒ်အံၤ, 1 ကရံၣ်သူး အဆၢဒိၣ် 3 အဆၢဖိ 16 တုၤလၢ 17, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီတၢ်ဆှံ, ဒီးသုမ့ၢ်အဝဲန့ၣ်န့ၣ်လီၤ. အဃိဒီးကစၢ်ယွၤတဲဘၣ်ကဒီးပှၤဖဲအံၤအသီတဘျီဒ်အံၤဒီး, မ့ၢ်သုတသ့ၣ်ညါလီၤသုသးလၢသုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်ဝဲလၢသုပူၤဘၣ်န့ၣ်ဧါ. အဂ့ၢ်ဒ်အံၤ, ယွၤတၢ်လုၢ်ဟံၣ်န့ၣ်စီဆှံ, ဒီးသုမ့ၢ်အဝဲန့ၣ်န့ၣ်လီၤ. ဒီးပှၤတဂၤဂၤမ့ၢ်မၤဟးဂီၤယွၤတၢ်လုၢ်ဟံၣ်ဒီး ယွၤကမၤဟးဂီၤန့ၣ်လီၤ. ပှၤစူၢ်က့ၤနာ်က့ၤတၢ်အါဒံအါဂၤတသ့ၣ်ညါလီၤအသးလၢအမ့ၢ်ယွၤအတၢ်လုၢ်ဟံၣ်ဘၣ်. ဒီးအဝဲသူကမၣ်အနီၢ်ခိတခါအံၤလၢတၢ်ကလီကလီ, အဝဲသူကမၣ်အနီၢ်ခိတခါအံၤ ဒ်သိးဒီး ကကဲထီၣ်ဝဲဒၣ်တၢ်ပီးတၢ်လီတခါလၢဒုၣ်ဒါအဂီၢ်န့ၣ်လီၤ. အဃိန့ၣ်ဒီး ကစၢ်ယွၤအဲၣ်ဒိးမၤလီၤတံၢ်, အဲၣ်ဒိးဒုးသ့ၣ်ညါလီၤတံၢ်ပှၤလၢ မ်ပသ့ၣ်ညါလီၤပသးလၢယွၤအတၢ်လုၢ်ဟံၣ် ဒီးယွၤအတၢ်စီဆှံအိၣ်လၢပပူၤန့ၣ်တက့ၢ်. လၢတၢ်န့ၣ်အဃိန့ၣ်ဒီး မ်ပဟ့ၣ်လၤဟ့ၣ်ကပီၤသကိးကစၢ်ယွၤ ခီဖျိလၢပကွၢ်ထွဲယွၤအတၢ်လုၢ်ဟံၣ်န့ၣ်တက့ၢ်. ဒီးပကကွၢ်လံာ်စီဆှံဆူမဲာ်ညါတဆီလၢအတဲဝဲဒၣ်ဒ်အံၤဒီး ဒီးတုၤမ့ၢ်ပကဲထီၣ်ကစၢ်ယွၤအဖိမုၣ်ဖိခွါ ပကဲထီၣ်ယွၤအတၢ်လုၢ်ဟံၣ်ဝံၤန့ၣ်ဒီး တကတၢၢ်ဖဲန့ၣ်ဘၣ်. လံာ်စီဆှံကစၢ်ယွၤအကလုၢ်ကထါ အိၣ်ဒီးတၢ်ပညိၣ်လၢပဂီၢ်န့ၣ်လီၤ. ဒီးဖဲအံၤတဲဝဲဒၣ်, 1 ကရံၣ်သူး အဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီးသုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. ပကဖးဒီးတဝီ, 1 ကရံၣ်သူး အဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီးသုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. အဃိန့ၣ်ဒီး တုၤမ့ၢ်ပကဲထီၣ်ယွၤအဖိမုၣ်ဖိခွါ, တုၤမ့ၢ်ပကဲထီၣ်ယွၤအတၢ်လုၢ်ဟံၣ်န့ၣ်ဒီး, ပဘၣ်သ့ၣ်ညါလီၤပသးလၢ တၢ်လၢပအီၣ်အီၤတမံၤဂ့ၤတမံၤဂ့ၤ, တၢ်လၢပအီအီၤတမံၤဂ့ၤတမံၤဂ့ၤ, တၢ်လၢပမၤအီၤတမံၤဂ့ၤတမံၤဂ့ၤန့ၣ်ဒီး, မ်ပကမၤတၢ်သ့ၣ်တဖၣ်န့ၣ်လၢယွၤလၤကပီၤအဂီၢ်တက့ၢ်. အဃိန့ၣ်ဒီးတဘျီဂ့ၤတဘျီဂ့ၤ ဖဲပကထၢန့ၢ်တၢ်တမံၤမံၤဂ့ၤဆူပနီၢ်ခိပူၤန့ၣ်ဒီး ပကြၢးဆိကမိၣ်ဆိအီၤန့ၣ်လီၤ. တၢ်လၢပထၢန့ၢ်အီၤဒ်အမ့ၢ်တၢ်အီၣ်တၢ်အီမ့ၢ်ဂ့ၤ, တၢ်ဆိကမိၣ်မ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, တၢ်ကူၣ်ထီၣ်ဖးလီၤတမံၤဂ့ၤတမံၤဂ့ၤမ့ၢ်န့ၣ်ဒီး, မ်ပတဲဘၣ်ဆိကစၢ်ယွၤ, မ်ပသံကွၢ်ဆိကစၢ်ယွၤ, မ့တမ့ၢ်ပသံကွၢ်လီၤက့ၤပသး, တၢ်အံၤမ့ၢ်အကဲထီၣ်တၢ်လၤကပီၤလၢယွၤအဂီၢ်စ့ၢ်ကီးဧါ. တၢ်အံၤမ့ၢ်အကဲထီၣ်တၢ်လၤကပီၤလၢပနီၢ်ခိတခါအံၤအဂီၢ်စ့ၢ်ကီးဧါန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်ဒီး ပှၤအါဒံအါဂၤ, ပှၤစူၢ်က့ၤနာ်က့ၤတၢ်အါဒံအါဂၤ, တအိၣ်မူမၤထွဲကစၢ်ယွၤအကလုၢ်ကထါတခါအံၤဘၣ်. အဃိန့ၣ်ဒီးအနီၢ်ခိတခါအံၤ တသူဝဲလၢယွၤလၤကပီၤအဂီၢ်ဘၣ်န့ၣ် အိၣ်ဝဲဒၣ်န့ၣ်လီၤ. ပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ် ကစၢ်ယွၤအဲၣ်ဒိးဝဲဒၣ်လၢ မ်ပသူဝဲဒၣ်ပနီၢ်ခိတခါအံၤလၢအလၤကပီၤအဂီၢ်န့ၣ်လီၤ. အဃိန့ၣ်ဒီး ပဝဲဒၣ်သ့ၣ်တဖၣ် မ်ပကကွၢ်ထံဆိကမိၣ် ဖဲပဖးကစၢ်ယွၤကလုၢ်ကထါတဘျီဂ့ၤတဘျီဂ့ၤ မ့ၢ်ကစၢ်ယွၤတဲဘၣ်ပှၤဒ်လဲၣ်န့ၣ်တက့ၢ်. အဃိဒီးကစၢ်ယွၤအကလုၢ်ကထါဖဲအံၤတဲဘၣ်ပှၤလၢ တၢ်လၢပမၤအီၤတမံၤဂ့ၤတမံၤဂ့ၤန့ၣ်ဒီး မ်ပကမၤအီၤလၢယွၤလၤကပီၤတက့ၢ်. မ်ပဝဲဒၣ်ယွၤအဖိမုၣ်ဖိခွါကိးနီၢ်ဂၤဒဲး ပသ့ၣ်ညါလီၤပသးလၢပမ့ၢ်ယွၤအတၢ်လုၢ်ဟံၣ် ဒီးယွၤအသးစီဆှံအိၣ်လၢပပူၤ, ဒီးတၢ်လၢပမၤအီၤတမံၤဂ့ၤတမံၤဂ့ၤန့ၣ် ပကမၤသကိးလၢယွၤလၤကပီၤအဂီၢ်န့ၣ်တက့ၢ်. ဒီးတုၤမ့ၢ်ပှၤဂုၤပှၤဂၤကွၢ်ပတၢ်အိၣ်မူ, တုၤမ့ၢ်ပှၤဂုၤပှၤဂၤထံၣ်ပတၢ်အိၣ်မူန့ၣ်ဒီး အဝဲကသ့ၣ်ညါဝဲဒၣ်လၢ ပှၤအံၤမ့ၢ်ယွၤအတၢ်လုၢ်ဟံၣ် ဒီးယွၤအသးစီဆှံအိၣ်လၢအပူၤန့ၣ်တက့ၢ်, အပူၤန့ၣ်တက့ၢ်. ဘၣ်မနုၤအဃိလဲၣ် တၢ်လၢပစံးအီၤကတိၤအီၤမ့ၢ်ဂ့ၤ, တၢ်လၢပမၤအီၤတမံၤဂ့ၤတမံၤ လီၣ်ဖျါထီၣ်ယွၤလၤကပီၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲဒၣ်အဖိမုၣ်ဖိခွါကိးနီၢ်ဂၤဒဲး, ဒီးဆိၣ်ဂ့ၤက့ၤအကလုၢ်ကထါလၢတနံၤညါအံၤပမၤလိန့ၣ်တက့ၢ်. မ်ယွၤဆိၣ်ဂ့ၤစ့ၢ်ကီးသုဝဲဒၣ်ကိးနီၢ်ဂၤဒဲးလၢသုဒိကနၣ် ဒီးသုကွၢ်ဝဲဒၣ်တၢ်ဂ့ၢ်တခါအံၤန့ၣ်တက့ၢ်. တၢ်ဘျုး.